Hello ယပှၤကလုာ်ကညီဖိလၢအိၣ်လၢဟီၣ်ခိၣ်ချၢဒီဘ့ၣ်, အဆိကတၢၢ်န့ၣ် ယအဲၣ်ဒိးဆၢဂ့ၤဆၢဝါသုလၢ နံၤလၢဂ့ၤ နၤလၢဂ့ၤ, ဒီးသုကအိၣ်ဘၣ်မုာ်န့ၣ်တက့ၢ်နီၤ. ဒီးတၢ်ကစီၣ်လၢယဒုးသ့ၣ်ညါသုခဲအံၤန့ၣ်မ့ၢ်ဝဲဒၣ် ဘၣ်ဃးဒီးပတၢ်ကစီၣ်လါသီ, ပတၢ်ကစီၣ်သီသီဖိနီၤ လၢပကဒုးအိၣ်ထီၣ်လၢမ့ၢ်ဝဲဒၣ် မုၢ်တြီၢ် news, မုၢ်တြီၢ်တၢ်ကစီၣ်, ဒီးယဆၢဒီးမုၢ်လၢ်လၢ ပဝဲဒီပုၢ်ဝဲၢ်သ့ၣ်တဖၣ်နီၤ က subscribe ဒီးက share ဘၣ်န့ၣ်လီၤ. ဒီးပတၢ်ကညီဒီးကွၢ်စိတခီန့ၣ် မ့ၢ်ဒၣ် ပပှၤကလုာ်လၢအိၣ်လၢဟီၣ်ခိၣ်ချၢသ့ၣ်တဖၣ် ကနၢ်ဟူဘၣ်ဝဲဘၣ်ဃးဒီး ပပှၤကလုာ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးပမုၢ်တြီၢ် news န့ၣ် တမ့ၢ်လၢယဒုးအိၣ်ထီၣ်လၢယနီၢ်ကစၢ်အဃိဘၣ်. ပမုၢ်တြီၢ် news န့ၣ် မ့ၢ်ဒၣ် ပအိၣ်လၢ ပပှၤကလုာ်လၢကီၢ်ပူၤ ဒီးကီၢ်ချၢအတၢ်မၤသကိးတၢ်အဃိန့ၣ်လီၤ. ဒီးလၢတၢ်န့ၣ်အဃိန့ၣ် ယဆၢဒီးမုၢ်လၢ်လၢ ပဒီပုၢ်ဝဲၢ်လၢ subscribe ဒီး share သ့ၣ်တဖၣ်န့ၣ် ဝံသးစူၤ ပကဂုာ်ကျဲးစၢး subscribe သကိး ဒီး share သကိး, ဒီးအဝဲန့ၣ် သုမ့ၢ် share ဘၣ်ဖဲန့ၣ် အဝဲတၢ်ကစီၣ်လၢကဟဲထီၣ်လၢခါဆူမဲာ်ညါအသီသ့ၣ်တဖၣ်န့ၣ် သုကထံၣ်ဘၣ်န့ၣ်လီၤ. ဒီးပမုၢ်တြီၢ် news အံၤန့ၣ် တၢ်ကစီၣ်လၢပကတဲအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ကစီၣ်လၢ ပန့ၢ်ဘၣ်လၢန့ၣ် လီၤတံၢ်လီၤဆဲး, လၢန့ၣ်မး ပှၤမၤလီၤတံၢ်လီၤဆဲးဝံၤမး ပကဒုးသ့ၣ်ညါသုန့ၣ်လီၤ. ဒီးအဝဲ ယအဲၣ်ဒိးတဲပျးသုလၢမဟါကတနံၤန့ၣ်နီၤ, မဟါကတနံၤန့ၣ်နီၤ, ဖဲ 9 သီ, 9 သီန့ၣ်နီၤ, ပယီၤဒီး BGF သ့ၣ်တဖၣ် အဝဲသ့ၣ်ပာ်ဖှိၣ်လိာ်သး ဒီးဟဲထီၣ်ဝဲဒၣ်လၢခီပူၤတကပၤန့ၣ်လီၤ. ဒီးဖဲန့ၣ်န့ၣ် တကတီၢ်ဃီန့ၣ် ပနၢ်ဟူဘၣ်စ့ၢ်ကီးလၢ ပယီၤသ့ၣ်တဖၣ်န့ၣ် အဝဲသ့ၣ်န့ၣ်လၢ အကဘီယူၤဒုးသ့ၣ်တဖၣ်န့ၣ် အိၣ်ကတဲာ်ကတီၤအသး မ့ၢ်ကဟဲလၢတၢ်လီၢ်ဖဲလဲၣ်တကပၤလဲၣ်ဒီး ပတသ့ၣ်ညါလီၤတံၢ်ဘၣ်နီၤ. ဒီးယအဲၣ်ဒိးဒုးသ့ၣ်ညါစ့ၢ်ကီးသုလၢ မဟါကတနံၤန့ၣ်လၢ ပသုးက့ယဲၢ်လၢလူၤသီတကပၤန့ၣ်နီၤ, ပသုးက့ယဲၢ်လၢထးခီတကပၤန့ၣ် လၢလူၤသီတကပၤန့ၣ် ပယီၤသ့ၣ်တဖၣ်အဝဲသ့ၣ်ဟဲဆှၢတၢ်အီၤ, ဒီး ဟဲထီၣ်ဝဲစ့ၢ်ကီးဝဲ အါအါဂီၢ်ဂီၢ်န့ၣ်လီၤ. ဘၣ်ဆၣ်သနာ်က့ ပပျံၤအလီၢ်တအိၣ်ဘၣ်နီၤ, သ့ၣ်န့ၣ်လီၤ. ဒီးသုလၢက့ၤလီၤသးဂီၢ်န့ၣ် ကီၢ်သူလ့ၤသုးမုၢ်ဒိၣ် ကတဲာ်ကတီၤသးထီဘိန့ၣ်လီၤ. ဒီးဖဲန့ၣ် ပသ့ၣ်ညါစ့ၢ်ကီးလၢ အဝဲ ပယီၤသုးန့ၣ် တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်အိၣ်စ့ၢ်ကီးအီၤန့ၣ်လီၤ. အဃိသတးန့ၣ် တနံၤညါတၢ်ကစီၣ်လၢယတဲပျးသုန့ၣ် မ့ၢ်ဒၣ်ပှဲၤလီၤ. ဒီးဒ်ယတဲအသိးန့ၣ် ယဆၢဒီးမုၢ်လၢ်လၢယပှၤကလုာ်သ့ၣ်တဖၣ် ပသုပှၤလၢ share ဒီး subscribe သ့ၣ်တဖၣ်န့ၣ် ဝံသးစူၤ မၤစၢၤလိာ်သကိးသးန့ၣ်လီၤ. ဒီးတၢ်ကစီၣ်လၢယတဲပျးသုခဲန့ၣ် မ့ၢ်ဒၣ်ပှဲၤန့ၣ်လီၤ. တၢ်ဘျုးတၢ်ဖှိၣ်လီၤ.